ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မးနီၤ. တၢ်ကစီၣ်တခါအီၤဒုးန့ၣ် တၢ်ကွဲးအီၤလၢပယီၤကျိာ်ဒီး ပက့ၤကွဲးအကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ဒီး ကီၢ်ခဲဘိဒယါ တၢ်သဘံၣ်သဘုၣ်အိၣ်ထီၣ်လၢကီၢ်ဆၢအဃိ ခံခီခံကပၤ ရဲၣ်ကျဲၤပာ်လီၤဝဲဒုးယၤဂ့ၢ်ဝီအဃိ ကီၢ်မလ့ၡါကကျဲးစၢးဘှါစဲအဝဲသ့ၣ်တၢ်ဂ့ၢ်ကီအဂ့ၢ်သ့ၣ်ညါဘၣ်န့ၣ်လီၤ. ခီဖျိတၢ်တဲအါအိၣ်ထီၣ်ဒီး တၢ်ခးလိာ်သးအိၣ်ထီၣ်ဝဲဒၣ်ဖဲ ကီၢ်ဆၢတၢ်လီၢ်သ့ၣ်တဖၣ်အဃိ ကီၢ်ကၠီၣ်တဲၣ်ဒီး ကီၢ်ခဲဘိဒယါ ရဲၣ်ကျဲၤပာ်ဝဲ ဒုးယၤဂ့ၢ်ဝီဒီး တၢ်ဘၣ်ယိၣ်အိၣ်ထီၣ်လၢထံကီၢ်ခံဘ့ၣ်တၢ်ဒုးကကဲထီၣ်အဃိ တကီၢ်ခါ ASEAN ကရၢခိၣ်လၢအမ့ၢ်ဝဲ မလ့ၡါကီၢ်ခိၣ် အဲဝါအံဘြၤဟ့ၣ် ကျဲးစၢးဘှါစဲဝဲတၢ်ဂ့ၢ်ကီအံၤဒီး ဖဲလါယူၤ 6 သီအတီၢ်ပူၤ ကီၢ်ဝဲဖိဆူကၠီၣ်တဲၣ်ဒီး ခဲဘိဒယါကီၢ်ခိၣ်ကျၢၢ်သ့ၣ်တဖၣ်အအိၣ် ဒ်သိးကဘှါစဲဝဲတၢ်ဂ့ၢ်ကီအံၤလၢတၢ်မုာ်တၢ်ခုၣ်အကျဲန့ၣ်လီၤ. ဖဲအပူၤကွံာ်လါမ့ၤအဆၢကတီၢ်ဘၣ်ဃးဒီး ကီၢ်ဆၢတၢ်လီၢ်သ့ၣ်တဖၣ် တၢ်တဲအါအိၣ်ထီၣ်ဝဲဒီး ကၠီၣ်တဲၣ်သုးဖိဒီး ကီၢ်ခဲဘိဒယါသုးဖိသ့ၣ်တဖၣ် ခးလိာ်သးအဃိ ကီၢ်ခဲဘိဒယါသုးဖိသံဝဲတဂၤဝံၤအလီၢ်ခံ အ့ၣ်စဲးမုၢ်ထီၣ်ကလံၤထံး ထံကီၢ်ခံဘ့ၣ်အံၤအဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်န့ၣ်အဃိ အ့ၣ်စဲးမုၢ်ထီၣ်ကလံၤထံး ထံကီၢ်ကရၢ ASEAN ကရၢခိၣ်ကိးဝဲဖိဆူ ကီၢ်ခံဘ့ၣ်ပှၤဘၣ်မူဘၣ်ဒါအအိၣ်ဒ်သိး ကဘှါစဲတၢ်ဂ့ၢ်ကီလၢတၢ်မုာ်တၢ်ခုၣ်အကျဲ ကသ့ဝဲအဂီၢ်ဒီး ခီဖျိထံကီၢ်ခံဘ့ၣ်ပှၤဘၣ်မူဘၣ်ဒါသ့ၣ်တဖၣ် သူၣ်အိၣ်သးအိၣ်ဝဲလၢကဘှါစဲတၢ်ဂ့ၢ်အံၤလၢစီၤနီၢ်ခိၣ်အဃိ စံးဘျုးဘၣ်ဝဲထံကီၢ်ခံဘ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်အဂ့ၢ် ASEAN ကရၢခိၣ်ကွဲးဖျါထီၣ်ဝဲဒၣ်လၢ social media ပူၤန့ၣ်လီၤ. ကီၢ်ကၠီၣ်တဲၣ်ဒီးကီၢ်ခဲဘိဒယါစံးဝဲလၢကဘှါစဲတၢ်ဂ့ၢ်လၢ စီၤနီၢ်ခိၣ်ဘၣ်ဆၣ် ခံခီခံကပၤ ကတဲာ်ကတီၤပာ်ဝဲဒုးယၤဂ့ၢ်ဝီတၢ်ရဲၣ်တၢ်ကျဲၤဒီး တၢ်မ့ၢ်ဟဲမၤဘၣ်ဒိဝဲထံကီၢ်တၢ်စိတၢ်ကမီၤအသၢပျၢၤဒီး အဝဲသ့ၣ်အိၣ်ကတဲာ်ကတီၤပာ်အသးလၢတၢ်ဒုးတၢ်ယၤအဂီၢ် ထီဘိအဂ့ၢ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ် စံးဝဲဒၣ်န့ၣ်လီၤ. ဖဲလါယူၤ 5 သီန့ၣ် ကီၢ်ကၠီၣ်တဲၣ်ဒုးယၤလီၤဆီ သုးရိၣ်မဲခိၣ်ကျၢၢ်သုးခိၣ်ကျၢၢ် နၤရိရံ ကဲပံရၣ်အံၤ လဲၤလီၤသမံသမိးဝဲဒုးယၤလီၤဆီသုးတြူာ်တၢ အတၢ်ကတဲာ်ကတီၤသးသ့ၣ်တဖၣ်န့ၣ်လီၤ. ဒုးယၤလီၤဆီသုးတြူာ်တၢအံၤ တၢ်ကပာ်လီၤအဝဲသ့ၣ်ဆူ ကီၢ်ကၠီၣ်တဲၣ်ဒီး ကီၢ်ခဲဘိဒယါကီၢ်ဆၢဒ်သိး တၢ်ဒုးမ့ၢ်ကဲထီၣ်ကခီၣ်ဆၢပာ်တၢ်အဂီၢ်န့ၣ်လီၤ. လၢကီၢ်ခဲဘိဒယါတကပၤစ့ၢ်ကီး ဆီလီၤဝဲအပှၤသုးဖိအဂၤ 12,000 လၢကီၢ်ဆၢတၢ်လီၢ်သ့ၣ်တဖၣ်ဝံၤ ကတဲာ်ကတီၤပာ်ဝဲကျိဖးဒိၣ်သ့ၣ်တဖၣ် မုၢ်ဖးဖီ တၢ်ဒီသဒၢစုကဝဲၤသ့ၣ်တဖၣ် ဘၣ်ဃးဒီးပတီၢ်ထီတၢ်ဒီသဒၢသုးပီလီသ့ၣ်တဖၣ်အဂ့ၢ် တၢ်ကစီၣ်သန့သ့ၣ်တဖၣ် ပာ်ဖျါထီၣ်ဝဲဘၣ်ဆၣ် ဘၣ်ဃးဒီးတၢ်ကစီၣ်အံၤအဖီခိၣ် ကီၢ်ခဲဘိဒယါတကပၤ တတဲဖျါဝဲတၢ်နီတမံၤဒံးဘၣ်န့ၣ်လီၤ. ထံကီၢ်ခံဘ့ၣ်တၢ်ဖ့ၣ်ဆၢအိၣ်ထီၣ်ဝဲအဃိ လီၢ်ကဝီၤဖိလၢအအိၣ်လၢကီၢ်ဆၢသ့ၣ်တဖၣ်ဘၣ်ယိၣ်တၢ်ဒီး ကတဲာ်ကတီၤပာ်သးလၢတၢ်ဒုးတၢ်ယၤမ့ၢ်ကဲထီၣ် ကဘၣ်အိၣ်ကဒုအသး ကဘၣ်ဒီသဒၢအသးတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ကီၢ်ကၠီၣ်တဲၣ်ဒီး ကီၢ်ခဲဘိဒယါထံကီၢ်ခံဘ့ၣ်အံၤ ကီၢ်ဆၢတဘၣ်ထွဲ ကီၢ်ဆၢတဘၣ်ထွဲလိာ်သးအိၣ်ဝဲဖးယံာ်လံဘၣ်ဆၣ် တၢ်တဲအါအိၣ်ထီၣ်ဝဲလၢဘၣ်ဃးဒီး စိၤလၢပျၢၤတၢ်ဘူၣ်တၢ်ဘါတၢ်သူၣ်ထီၣ်သ့ၣ်တဖၣ်န့ၣ် မ့ၢ်အိၣ်ဝဲဒၣ်လၢ မတၤထံကီၢ်ပူၤလဲၣ်အဂ့ၢ် တၢ်တဲအါအိၣ်ထီၣ်ဝဲထီဘိန့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.